ယွၤမ့ၢ်တၢ်ဒိၣ်, ယွၤမၤတၢ်ဒိၣ်တဖၣ်လၢပဂီၢ် ဒီးပသးခုလၢအဃိန့ၣ်လီၤ. မုၢ်တဂီၤညါအံၤ လၢတၢ်ကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် လံာ်စီဆှံခံတီၤ လၢယဃုထၢထီၣ်စ့ၢ်ကီးန့ၣ်လီၤ. တၢတီၤဖဲလံာ်ဝံယၡါယၤအဆၢဖးဒိၣ် 52 အဆၢဖိ 12, လံာ်ဝံယၡါယၤအဆၢဖးဒိၣ် 52 အဆၢဖိ 12, အဂ့ၢ်ဒ်အံၤ, သုတဟးထီၣ်ပစူၢ်ပတ့ၢ်ဘၣ်, ဒီးသုတလဲၤထီၣ်ဃ့ၢ်ဘၣ်. အဂ့ၢ်ဒ်အံၤ, ယွၤကလဲၤတၢ်လၢသုမဲာ်ညါ, ဒီးအံၣ်စရ့လးအကစၢ် ကအိၣ်လၢသုလီၢ်ခံလီၤ. ခံတီၤတတီၤန့ၣ် ဖဲလံာ်ယဲၢ်မိၤၡ့အဆၢဖးဒိၣ် 6 အဆၢဖိ 13, လံာ်ယဲၢ်မိၤၡ့အဆၢဖးဒိၣ် 6 အဆၢဖိ 13, နဘၣ်ပျံၤယွၤနကစၢ်, ဒီးမၤအတၢ်, ဒီးဆိၣ်တၢ်လၢအမံၤလီၤ. တဂီၤညါအံၤ အဲၣ်ဒိးမၤလိဟံးန့ၢ်သးတၢ်ဂံၢ်တၢ်ဘါ လၢလံာ်စီဆှံခံတီၤအံၤန့ၣ်လီၤ. တၢတီၤဖဲလံာ်ဝံယၡါယၤအဆၢဖးဒိၣ် 52 အဆၢဖိ 12 စ့ၢ်ကီးန့ၣ်လီၤ. ပကွၢ်က့ၤလၢညါတစဲးဖိဒ်အံၤလီၤ. ဝံယၡါယၤလၢအမ့ၢ်ဝံတဂၤအံၤ မ့ၢ်လံာ်အဆိကတၢၢ်တဘ့ၣ် လီၤဆီဒၣ်တၢ်လၢဝံဖးဒိၣ်တဖၣ်အကျါစ့ၢ်ကီးန့ၣ်လီၤ. ဒီးပထံၣ်လၢ ဝံယၡါယၤလၢအမ့ၢ်လံာ်ဝံယၡါယၤတဘ့ၣ်အံၤန့ၣ် ဘၣ်တၢ်စးထီၣ်ကွဲးအီၤဖဲဘီမုၢ်သ့ၣ်တဖၣ်လီၤမုၢ်လီၤဖးမ့ၢ်ဂ့ၤ, ဒီးဘၣ်ဃးဒီးတၢ်ထံၣ်စိလၢအံၣ်စရ့လးဒီးယူဒၤ အတၢ်လီၤပှီၢ်ခီဖျိလၢ တၢ်တဒိကနၣ်ဒၣ်ကစၢ်ယွၤအကလုၢ် ဒီးတဆီဘၣ်တဆီဒီးတုၤအီၤလၢ တၢ်စိာ်မၢကဲကုၢ်လၢကီၢ်ဘၤဘူလိၣ် ဒီးတုၤအီၤလၢတၢ်သူၣ်ထီၣ်ဘှီထီၣ်က့ၤဒၣ် ပကတဲလဲၣ်ထံကီၢ်ဘီမုၢ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး မ့ၢ်လၢတၢ်အိၣ်သးအဃိသတးဒီး ဖဲလံာ်ဝံယၡါယၤအဆၢဖးဒိၣ် 52 န့ၣ် မ့ၢ်ဝဲဒၣ် ဝံအနီၢ်ကစၢ်ဒၣ်ဝဲ ဆှၢလီၤဝဲဒၣ်အတၢ်ကတိၤ ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဂီၢ်မုၢ်သ့ၣ်တဖၣ် လၢဆၢကတီၢ်ဖဲန့ၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ဖဲဖဲန့ၣ် ဖဲဝံအနီၢ်ကစၢ်ဒၣ်ဝဲဆှၢလီၤဝဲဒၣ်တၢ်ကတိၤဟ့ၣ်ဂံၢ်ဘါန့ၣ် ပထံၣ်ဘၣ်လၢ ဘၣ်တၢ်စိာ်မၢကဲကုၢ် အဝဲသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်လၢစိာ်ဆၢကတီၢ်လၢကီၢ်ဘၤဘူလိၣ်အပူၤန့ၣ် ယံာ်ဝဲဒၣ်အနံၣ် 70 လၢတၢ်ဆၢကတီၢ်ဖဲန့ၣ်စ့ၢ်ကီးန့ၣ်လီၤ. ဒီးတဘျီစ့ၢ်ကီး အဝဲန့ၣ်မ့ၢ်ဝဲဒၣ် ပကတဲလဲၣ် ဖဲစီၤပၤကိရ့ၣ် လၢအမ့ၢ်ဝဲဒၣ်မၤရၣ်အစီၤပၤ အဝဲ မၤန့ၢ်က့ၤဝဲဒၣ်ကီၢ်ဘၤဘူလိၣ်ဝံၤအလီၢ်ခံဒီး အဝဲန့ၣ် လၢခံန့ၣ် စီၤပၤကိရ့ၣ်န့ၣ် အဝဲဟ့ၣ်က့ၤဝဲဒၣ်တၢ်ခွဲးတၢ်ယာ်လၢ ပှၤယူဒၤဖိသ့ၣ်တဖၣ်န့ၣ် အဝဲကဘၣ်ဟဲက့ၤအိၣ်က့ၤဝဲဒၣ်လၢအထံအကီၢ် ဒီးသူၣ်ထီၣ်ဘှီထီၣ်က့ၤဝဲဒၣ်အထံအကီၢ်စ့ၢ်ကီးန့ၣ်လီၤ. ဒီးဖဲဖဲန့ၣ်န့ၣ် ပထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ်န့ၣ် ဒ်စီၤပၤအကလုၢ်လီၤအသိး လၢသ့ၣ်တဖၣ်ကဘၣ်က့ၤအိၣ်လၢအထံကီၢ် ဒီးကဘၣ်က့ၤသူၣ်ထီၣ်ဘှီထီၣ်တၢ်န့ၣ် ထံဖိကီၢ်ဖိတနီၤန့ၣ် အဝဲသ့ၣ်တဖၣ်တက့ၤ တအဲၣ်ဒိးက့ၤလၢၤဘၣ် လၢအထံအကီၢ်လၢၤဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်လၢ လဲၤအိၣ်ဝဲဒၣ်လၢကီၢ်ဝဲန့ၣ်အပူၤန့ၣ် ပကတဲလဲၣ်လၢကီၢ်ဘၤဘူလိၣ်အပူၤဖဲန့ၣ်န့ၣ် တနီၤန့ၣ် ပှဲၤဝဲဒၣ်အတၢ်လီၢ်တၢ်ကျဲ, တနီၤန့ၣ် သူၣ်ထီၣ်ဘှီထီၣ်ဝဲဒၣ် အခီပညီန့ၣ် တၢ်သူၣ်ထီၣ်ဘှီထီၣ်သ့ၣ်တဖၣ် ဒီးအိၣ်ဒီးတၢ်ဖံးအီၣ်မၤအီၣ်အကျိၤအကျဲသ့ၣ်တဖၣ်အဃိသတးဒီး တနီၤန့ၣ် အဝဲသ့ၣ်တအဲၣ်ဒိးဟဲက့ၤအိၣ်ဝဲဒၣ်လၢအထံအကီၢ်ဘၣ်. ဒီးမ့မ့ၢ်တနီၤန့ၣ် အဝဲသ့ၣ်တဖၣ်ပျံၤတၢ်, အဝဲသ့ၣ်တဖၣ်ပျံၤတၢ်ဖုးတၢ်ဘၣ်ယိၣ်တၢ်လီၤ. ဘၣ်လဲၣ်သးမ့ၢ်ဟဲက့ၤအိၣ်လၢသးထံသးကီၢ်န့ၣ် တၢ်ကမၤဒံးအသးဒ်န့ၣ်ဒ် တၢ်ကဆီၣ်အံၣ်ဆီၣ်ဘၢဒ်န့ၣ်ဒ် ကဘၣ်ကီဘၣ်ခဲဒံးအဃိသတးဒီး တနီၤန့ၣ် ဟဲက့ၤဝဲဒၣ်တဘူၣ်ဘၣ်, ပျံၤတၢ်ပေါ့နော်, လၢတၢ်ဂ့ၢ်အါကလုာ်အါမံၤအဃိသတးဒီး တနီၤန့ၣ် ဟဲက့ၤဝဲတဘူၣ်လၢတၢ်ဂ့ၢ်သ့ၣ်တဖၣ်အံၤအပူၤအိၣ်လီၤ. အဃိသတးဒီး ထံၣ်ဘၣ်လၢဝံယၡါယၤနီၢ်ကစၢ်ဒၣ်ဝဲဒၣ်န့ၣ် လၢ စိာ်ဆၢကတီၢ်ဖဲန့ၣ်ဒ်မ့ၢ်ဝဲဒၣ် ပှၤလၢအိၣ်မူအိၣ်ဒါတဂၤအသိးန့ၣ် အဝဲကွဲးဆှၢလီၤဝဲဒၣ် ကတိၤဟ့ၣ်ဂံၢ်ဟ့ၣ်ဘါလီၤဒၣ် ပှၤယူဒၤဖိသ့ၣ်တဖၣ်လၢ ခီပညီန့ၣ် သုတပျံၤတၢ်ဖုးတၢ် သုတဘၣ်ယိၣ်ဘၣ်ဘှီတၢ်တဂ့ၤစ့ၢ်ကီးန့ၣ်လီၤ. အဃိသတးစံးဒၣ်လဲၣ်န့ၣ် သုတဟးထီၣ်ပစူၢ်ပတ့ၢ်ဘၣ်, ဒီးသုတလဲၤထီၣ်ဃ့ၢ်ဘၣ်, အဂ့ၢ်ဒ်အံၤ, ယွၤကစၢ် အခီပညီန့ၣ် ယွၤကလဲၤတၢ်လၢသုမဲာ်ညါ, ဒီးအံၣ်စရ့လးအကစၢ်န့ၣ် ကအိၣ်လၢသုလီၢ်ခံန့ၣ်လီၤ. အဝဲကွဲးဟ့ၣ်ဂံၢ်ဘါဒၣ် ပှၤဂီၢ်မုၢ်လၢစိာ်ဆၢကတီၢ်ဖဲ အဝဲဖံးတၢ်မၤတၢ်အဆၢကတီၢ်န့ၣ်လီၤ. အဃိသတးဒီး ယအဲၣ်ဒိးပာ်ဖျါဒၣ်လၢလံာ်စီဆှံတတီၤအံၤလၢမၤလိသကိးန့ၣ် မ့ၢ်ဒၣ် ယွၤလၢအလဲၤတၢ်ဒီးပှၤထီဘိစ့ၢ်ကီးန့ၣ်လီၤ. ကစၢ်ယွၤတဂၤလၢပဘါအီၤအံၤန့ၣ် မ့ၢ်ကစၢ်ယွၤတဂၤလၢအလဲၤတၢ်ဒီးပှၤထီဘိန့ၣ် ပသ့ၣ်ညါဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. တၢ်အဒိဖိယအဲၣ်ဒိးတဲတခါ, တဲဒၣ်တဘျီန့ၣ် ဖိသၣ်ပိာ်မုၣ်ဖိအိၣ်ဝဲဒၣ်တဂၤ, အဝဲန့ၣ်တဘျီလၢ်လၢ်န့ၣ် အဝဲမ့ၢ်ဟးန့ၣ် မၤသးဒ်သိးပှၤဟးပိာ်အခံခံဂၤ, ဒီးဖဲန့ၣ်န့ၣ် အဝဲအသးန့ၣ်အိၣ်ဒ်န့ၣ် ဒီးဖဲန့ၣ်န့ၣ် ဘၣ်ယိၣ်တၢ်ပျံၤတၢ်, ပှၤခံဂၤလၢဟးပိာ်အခံန့ၣ်မ့ၢ် မ့ၢ်ကမၤဒၢးယၤတခါခါ, ကမၤကီမၤခဲယၤတခါခါ, ဒီးဖဲန့ၣ်န့ၣ် အဝဲပၢၢ်လၢာ်ဘၣ်ဒၣ်န့ၣ်လီၤ. ဒီးတနံၤန့ၣ် အဝဲလဲၤဆူပၢၤကီၢ်သ့ၣ်တဖၣ်အအိၣ်, ဒီးတဲဒ်အံၤ, သးမ့ၢ်ဟးန့ၣ် ပှၤဟးပိာ်သးခံခံဂၤ, အဃိသတးဒီးပှၤခံဂၤန့ၣ် ဖီၣ်န့ၢ်သး, ဖီၣ်န့ၢ်သး, ဒီးအသုတဟးပိာ်သးခံတဂ့ၤအဂီၢ်န့ၣ်လီၤ. ဒီးဖဲန့ၣ်န့ၣ် ပၢၤကီၢ်သ့ၣ်တဖၣ်န့ၣ် ကွၢ်ဒီးတဲလၢ ပှၤတၢ်ပိာ်မးအခံနီတဂၤမးလဲၣ်, ဟးဒၣ်အဝဲတဂၤလီၤ. ဒီးဖဲန့ၣ်န့ၣ် ဖဲန့ၣ်ပၢၤကီၢ်န့ၣ် စံးဘၣ်ဝဲဒၣ်ပိာ်မုၣ်ဖိသ့ၣ်လဲၣ်န့ၣ်, လဲၤဆူကသံၣ်သရၣ်အအိၣ် ဒီးလဲၤဒုးနဲၣ်နသး, လဲၤဒုးနဲၣ်နသး လၢတၢ်ဂ့ၢ်အံၤန့ၣ်တက့ၢ်. ဒီးဖဲန့ၣ်န့ၣ် ပိာ်မုၣ်ဖိသၣ်ဝဲန့ၣ် လဲၤဆူကသံၣ်သရၣ်အအိၣ် ဒ်ပၢၤကီၢ်န့ၣ်တဲအီၤအသိးဒီး လဲၤဒုးနဲၣ်အသးလၢကသံၣ်သရၣ်ဒီးတဲဘၣ်ကသံၣ်သရၣ်ဒ်အံၤ, ယမ့ၢ်ဟးန့ၣ်မး ပှၤဟးပိာ်ယခံခံဂၤ, အခဲအံၤန့ၣ် ယဟဲဖဲန့ၣ် ယပိာ်ယခံခံဂၤ, အဃိသတးန့ၣ် မၤသးဒ်သိး ယဘၣ်အံၤလၢ ယဟးဘျီအါဒီး ကမၤဒၢး မၤကီဘၣ်ခဲယၤန့ၣ်လီၤ. အဃိသတးဒီး အခီပညီန့ၣ် ကူစါယါဘျါန့ၢ်ယၤ တၢ်ဂ့ၢ်အံၤတက့ၢ်. ဒီးဖဲန့ၣ် ကသံၣ်သရၣ်န့ၣ် သ့ၣ်ညါဝဲဒၣ်လၢ ပှၤဝဲန့ၣ် မတၤမးတပိာ်အခံဘၣ် အသးဒၣ်ဝဲန့ၣ်လီၤ. ဒီးဖဲန့ၣ် ဟ့ၣ်လီၤဝဲကသံၣ်ဖီၣ် လၢမ့ၢ်အတၢ်အီ, ဘၣ်ဆၣ်ဒီးဖိသၣ်ပိာ်မုၣ်န့ၣ် ဟဲက့ၤအီဝဲဒၣ်ကသံၣ်ဖီၣ်အဝဲန့ၣ် ဘၣ်ဆၣ်န့ၣ် အတၢ်တဟါမၢ်ဘၣ်. မ့ၢ်တဲန့ၣ် မ့ၢ်ဟးန့ၣ်မၤသးဒ်သိးဒီး ပှၤပိာ်ဒၣ်အခံခံဂၤထီဘိလီၤ. ဒီးဖဲန့ၣ်န့ၣ် လၢခံန့ၣ် အဝဲလဲၤဒၣ်ဆူတၢ်အိၣ်ဖှိၣ်သရၣ်အအိၣ် ဒီးလဲၤတဲဘၣ်ဒၣ်တၢ်အိၣ်ဖှိၣ်သရၣ်ဒ်အံၤ, အခဲအံၤမး ယမ့ၢ်ဟးမး ပှၤဟးပိာ်ယခံခံဂၤ, ဒီးယဘၣ်လၢကမၤဒၢးယၤ ကမၤကီမၤခဲယၤ အဃိသတးဒီး မၤစၢၤယၤတဘီ. ဒီးဖဲန့ၣ်န့ၣ် တၢ်အိၣ်ဖှိၣ်သရၣ်န့ၣ် အတဲဒ်လဲၣ်, ပှၤလၢအဟးပိာ်နခံခံဂၤန့ၣ် မ့ၢ်ပှၤလၢအဂ့ၤလီၤ. မ့ၢ်ပှၤလၢအဂ့ၤလီၤ. ဖဲန့ၣ်မးန့ၣ် တၢ်အိၣ်ဖှိၣ်သရၣ်န့ၣ် ဖးဒီးန့ၢ်လံာ်စီဆှံ ဖဲလံာ်ထါစံးထီၣ်ပတြၢၤ 23 ဒီးတဆၢဒိၣ်လီၤ. ဖးဒီးန့ၢ်ဒီးတဆၢဒိၣ်ဝံၤဒီးဖဲန့ၣ်တဲဒ်အံၤ, လၢအကတၢၢ်ပူၤတဲဒၣ်ဒ်အံၤ, ထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်နခံ. အခီပညီန့ၣ် ပှၤလၢဟးပိာ်နခံခံဂၤန့ၣ်မ့ၢ်ဒၣ် တၢ်ဂ့ၤဒီးတၢ်ဘျုးတၢ်ဖှိၣ်လီၤ. အခီပညီန့ၣ် မ့ၢ်တၢ်ဂ့ၤလၢနဂီၢ်လီၤ, မ့ၢ်တၢ်ဘျုးတၢ်ဖှိၣ်လၢနဂီၢ်လီၤ. တကဲထီၣ်တၢ်ကီတၢ်ခဲဘၣ်. ဒီးဖဲန့ၣ် စးထီၣ်ဖဲန့ၣ်လီၤ ဖိသၣ်ပိာ်မုၣ်န့ၣ် ဟဲက့ၤဒီး ဖဲန့ၣ်န့ၣ် ဖးဒီးလံာ်စီဆှံအဝဲအံၤ, ဒီးပလၢၢ်ဘၣ်စ့ၢ်ကီးဒၣ်လၢ အခီပညီန့ၣ် ယွၤလၢ စူၢ်ဝဲနာ်ဝဲတဂၤန့ၣ် မ့ၢ်ယွၤလၢအလဲၤတၢ်ဒီးအီၤ, ဒီးမ့ၢ်ယွၤလၢအအိၣ်လၢအလီၢ်ခံဒီး မၤဘံၣ်မၤဘၢအီၤန့ၣ်လီၤ. အဃိသတးဒီး တဂီၤညါအံၤ တၢ်လၢပအဲၣ်ဒိးဟံးန့ၢ်က့ၤသးတၢ်ဂံၢ်တၢ်ဘါန့ၣ် ယွၤပကစၢ်လၢပဘါအီၤတဂၤအံၤန့ၣ် မ့ၢ်ယွၤကစၢ်လၢအလဲၤတၢ်ဒီးပှၤ, ဒီးမ့ၢ်ယွၤကစၢ်လၢအအိၣ်လၢပလီၢ်ခံ, ဒီးကဟုဘ့ၣ်ကယာ်ဘၢပှၤန့ၣ်လီၤ. ပသးဒ့လၢအလီၢ်တအိၣ်ဘၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပအိၣ်ဘၣ်လၢပခ့ပခါမုၢ်မဆါတနံၤန့ၣ် ပထံပကီၢ်န့ၣ်တမုာ်တခုၣ်ဘၣ်, ပထံပကီၢ်န့ၣ်တမုာ်တခုၣ်ဘၣ်, ပဘၣ်ဃ့ၢ်မူဃ့ၢ်ပျီ, ဒီးခဲပကွၢ်က့ၤအဘူးကတၢၢ် ပအိၣ်သကိးလၢတၢ်လီၢ်ဟီၣ်ကဝီၤဖဲအံၤ ဖဲပအိၣ်လၢလၢၢ်ဒိၣ်ဖဲန့ၣ် ပှၤလၢၢ်ဒိၣ်ဖိသ့ၣ်တဖၣ်တနီၤန့ၣ် ပျံၤတၢ် ဒီးထွးထီၣ်ဃ့ဟး, ဒီး ပှၤလၢသဝီအဂၤသ့ၣ်တဖၣ်န့ၣ် အိၣ်လၢအသဝီတသ့, ဒီးဟဲအိၣ်ကဒုကဒီးဒီးပှၤလၢလၢၢ်ဒိၣ်ဖဲအံၤ, ဒီးပှၤတဲခဲအံၤတၢ်ဆၢကတီၢ်ဘၣ်လီၤလံ, အဃိသတးဒီးပထံၣ်ဘၣ်လၢ ပှၤဒူဖိသဝီဖိ ပခူဝ့ၢ်ဖိသ့ၣ်တဖၣ်န့ၣ် တနီၤန့ၣ်ဟဲက့ၤ, တနီၤန့ၣ်ဟဲက့ၤဝဲ, ဘၣ်ဆၣ်တနီၤန့ၣ်ဟဲက့ၤဝဲတဘူၣ်ဘၣ်, ပျံၤတၢ်, ဘၣ်ယိၣ်တၢ်. အခဲ ဖဲမဟါကတၢ်ကိၢ်ဆၢကတီၢ် ယက့ၤဟးအိၣ်လၢနိၣ်ရှဲတခီပှၤစ့ၢ်ကီးဒ်န့ၣ်လီၤ. အခဲန့ၣ် ပက့ၤဟးလၢနိၣ်ရှဲတခီပှၤန့ၣ် ပှၤအိၣ်အါအါဂီၢ်ဂီၢ်, ဖဲမဟါကအပူၤကွံာ်န့ၣ် ဝဲၤကျိၤသးစၢ်မၤတၢ်မၤလိလၢနိၣ်ညၣ်လၤန့ၣ် ပှၤအါအါဂီၢ်ဂီၢ်, ဒ်န့ၣ်အသိး ပကွၢ်က့ၤဒီးဖဲလၢ ဒူသဝီ လၢအမ့ၢ်တခီပှၤဝ့ၢ်စၢဖဲန့ၣ်ဒီတကပၤန့ၣ် ပှၤအိၣ်ဒီတဒူၣ်, ဘၣ်ဆၣ်က့ဒီး ဒူဖိသဝီဖိတနီၤအိၣ်ဒံးဝဲဒၣ် လၢအဝဲသ့ၣ်တဖၣ်အိၣ်ဝဲတဘူၣ်ဘၣ်, ဟဲက့ၤဝဲတဘူၣ်ဘၣ်, ပျံၤတၢ်, ဘၣ်ယိၣ်တၢ်ဒ်အံၤ, ဘၣ်ယိၣ်တၢ်ဒ်အံၤ, ပမ့ၢ်ဟဲက့ၤန့ၣ်မ့ၢ်တၢ်ဖးဒိၣ်ကလီဧါ, ပမ့ၢ်ဟဲက့ၤန့ၣ်မ့ၢ် ပကဘၣ်ဃ့ဧါ, တၢ်ဂ့ၢ်သ့ၣ်တဖၣ်အိၣ်ဒံးဝဲဒၣ်အါမး, ဒီးအဃိသတးပထံၣ်ဘၣ်လၢတၢ်ဂ့ၢ်အဃိသတးဒီး ပဒူဖိပသဝီဖိတနီၤန့ၣ် တဟဲက့ၤတုၤဝဲဒံးဘၣ်န့ၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးတဂီၤညါန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ် ဟ့ၣ်ဂံၢ်ဘါလိာ်သကိးပသးလၢ ပပျံၤတၢ်အလီၢ်တအိၣ်ဘၣ်. ဘၣ်မနုၤလဲၣ်န့ၣ် ယွၤပကစၢ်လၢပဘါတဂၤန့ၣ် မ့ၢ်ယွၤပကစၢ်လၢအလဲၤတၢ်ဒီးပှၤလီၤ. အဃိသတးဒ်ဝံယၡါယၤအနီၢ်ကစၢ်ဒၣ်ဝဲ တဲဘၣ်ဝဲဒၣ်ပှၤဂီၢ်မုၢ်လၢစိၤဆၢကတီၢ်ဖဲန့ၣ်သ့ၣ်တဖၣ် ကစၢ်ယွၤ, ကစၢ်ယွၤလၢအမ့ၢ်ယွၤလၢအတ့လီၤပာ်လီၤသုတဂၤန့ၣ် လဲၤတၢ်ဒီးသုလီၤ. လဲၤတၢ်ဒီးသုလီၤ. အိၣ်လၢသုလီၢ်ခံ, ကွၢ်ထွဲသု, ဆီၣ်ထွဲသုန့ၣ်လီၤ. အဃိသတးဒီး ပသးဒ့ဒီအလီၢ်တအိၣ်ဘၣ်. ဖဲပလဲၤတပူၤလၢ်န့ၣ် ခီပညီန့ၣ် ပဘၣ်သ့ၣ်ညါလၢ ယွၤအိၣ်ဒီးပှၤ, ဒီးယွၤလဲၤတၢ်ဒီးပှၤန့ၣ်လီၤ. အဃိသတးဒီး ဒ်ဝံယၡါယၤ အိၣ်ဒီးတၢ်မုၢ်လၢ်ဖးဒိၣ် အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါက့ၤဒၣ် ပှၤဂီၢ်မုၢ်သ့ၣ်တဖၣ်လၢစိၤဆၢကတီၢ်ဖဲန့ၣ်လၢ အခီပညီန့ၣ် လၢတၢ်စိာ်မဲာ်တဲကုၢ်အလီၢ် ဒီးထူၣ်ဖျဲးထီၣ်က့ၤဝဲဒီး ကဟဲက့ၤက့ၤဆူအထံအကီၢ်န့ၣ် အသးသုတဒ့ဒီတဂ့ၤအသိးန့ၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပဝဲလၢမုၢ်မဆါတနံၤအံၤ ပဝဲလၢမ့ၢ်ထံဖိကီၢ်ဖိသ့ၣ်တဖၣ်, ပမ့ၢ်ထံဖိကီၢ်ဖိလၢအဂ့ၤန့ၣ် ပကဟဲက့ၤသူၣ်လီၤဆီလီၤက့ၤပထံပကီၢ်, ပကဟဲက့ၤသူၣ်လီၤဆီလီၤက့ၤပဒူသဝီ, ပကဟဲက့ၤသူၣ်လီၤဆီလီၤက့ၤပတၢ်အိၣ်ဖှိၣ်, ပတၢ်သးခုကစီၣ်တၢ်ဖံးတၢ်မၤ မ့ၢ်ဂ့ၢ်ဒ်လဲၣ်. ယွၤလၢပစူၢ်က့ၤနာ်က့ၤတဂၤ, ယွၤလၢပဘါအီၤတဂၤန့ၣ် မ့ၢ်ယွၤလၢအလဲၤတၢ်ဒီးပှၤ, ဒီးမ့ၢ်ယွၤလၢအအိၣ်လၢပလီၢ်ခံဒီး ဆီၣ်ထွဲပှၤဒီးခုဘ့ၣ်ကယာ်ဘၢပှၤန့ၣ်လီၤ. အဝဲမ့ၢ်လံာ်စီဆှံ တၢ်မ့ၢ်တၢ်တီတၢတတီၤလၢဝံယၡါယၤသိၣ်လိဒုးနၢ်ပၢၢ်ပှၤ ဒီးပမၤလိဟံးန့ၢ်က့ၤသးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. လံာ်စီဆှံခံတီၤတတီၤန့ၣ် လၢပကမၤလိသကိးဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ် ဖဲလံာ် 5 မိၤၡ့အဆၢဖးဒိၣ် 6 အဆၢဖိ 13 စ့ၢ်ကီးန့ၣ်လီၤ. လံာ် 5 မိၤၡ့အဆၢဖးဒိၣ် 6 အဆၢဖိ 13 စ့ၢ်ကီးန့ၣ်လီၤ. နဘၣ်ပျံၤယွၤနကစၢ်, ဒီးမၤအတၢ်, ဒီးဆိၣ်တၢ်လၢအမံၤန့ၣ်လီၤ. ဒ်မ့ၢ်ကပတဲတ့ၢ်အသိးလီၤ. ယွၤလၢပဘါတဂၤန့ၣ် မ့ၢ်ယွၤလၢအလဲၤတၢ်ဒီးပှၤ, မ့ၢ်ယွၤလၢအအိၣ်လၢပလီၢ်ခံဒီးဆီၣ်ပှၤအသိးန့ၣ်, လၢပသးသမူတၢ်လဲၤအပူၤစ့ၢ်ကီးန့ၣ် ပကဘၣ်မ့ၢ်ကစၢ်ယွၤအဖိတဖၣ်လၢ ပျံၤယွၤ, ဒီးမၤအတၢ်ဖံးတၢ်မၤစ့ၢ်ကီးန့ၣ်လီၤ. ပကွၢ်က့ၤလံာ် 5 မိၤၡ့အဆၢဖးဒိၣ် 6 အဝဲ ပမ့ၢ်ဖးဒီတဆၢဒိၣ်န့ၣ် ပာ်ဖျါထီၣ်န့ၢ်ပှၤလၢ စီၤမိၤၡ့ အဝဲန့ၣ်န့ၣ် မ့ၢ်ဝဲဒၣ် တၢ်မၤလိာ်ခဲလၢာ်အက့ၢ်အကျဲလီၤ. မ့ၢ်ဝဲတၢ်မၤလိာ်ခဲလၢာ်အက့ၢ်အကျဲလၢမ့ၢ် ပျံၤယွၤနကစၢ်, ပျံၤယွၤနကစၢ် အဝဲန့ၣ်မ့ၢ်ဝဲဒၣ် မိၤၡ့အတၢ်သိၣ်တၢ်ဘျၢနီၤ, ဘၣ်အဲၣ်ယွၤပကစၢ်လၢသူၣ်ကံၢ်သးလဲ, ပျံၤအီၤ ပာ်ဒိၣ်အီၤ, ဒီးဒ်န့ၣ်အသိး ပမ့ၢ်ဆဲးဖးကဒီးဆူညါန့ၣ် ပာ်ဖျါန့ၢ်ပှၤလၢ အခီပညီန့ၣ် တၢ်ဂ့ၢ်လၢအအဲၣ်ဒိးဝဲန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံ, မ့ၢ်ဝဲဒၣ်တၢ်တိၢ်န့ၢ်ကစၢ်ယွၤအတၢ်မၤလိာ်, ဒ်န့ၣ်အသိး မ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်ယွၤလၢအမုၢ်အနီၢ်, ခီပညီန့ၣ် တဘၣ်မ့ၢ်ယွၤ ပတဲလဲၣ် ယွၤအဂုၤအဂၤဘၣ် ကဘၣ်မ့ၢ်ဒၣ် ကစၢ်ယွၤထဲတဂၤဧိၤလၢ ပဘါအီၤန့ၣ်လီၤ. ဘၣ်မနုၤသးန့ၣ် ကစၢ်ယွၤလၢပဘါအီၤတဂၤအံၤန့ၣ် အဘျုးအဖှိၣ်အိၣ်ဝဲဒၣ်အါမးလၢပဂီၢ်သးဒီး အလီၢ်လၢပတဘၣ်သးပ့ၤနီၣ်အီၤဘၣ်န့ၣ်လီၤ. အဃိသတးဒီး အဝဲမ့ၢ်ဖးဒီတဆၢဒိၣ်န့ၣ် ပာ်ဖျါထီၣ်န့ၢ်ပှၤဒ်န့ၣ်လီၤ. အဃိသတးဒီး ပအဲၣ်ဒိးမၤလိဝဲဒၣ် ထဲလံာ် 5 မိၤၡ့ 6:13 န့ၣ် တၢ်ဂ့ၢ်လၢအစံးဘၣ်ပှၤလၢ ပျံၤယွၤနကစၢ်ဒီးမၤအတၢ်လီၤ. ပဘၣ်ပျံၤယွၤပကစၢ်, မ့ၢ်ကပသ့ၣ်ညါလံ ကစၢ်ယွၤလဲၤတၢ်ဒီးပှၤလံ ဒ်ပကတဲလဲၣ် ဝံယၡါယၤသိၣ်လိပှၤတဲနၢ်ပၢၢ်ပှၤအသိး, ဒီးပဘၣ်ပျံၤယွၤပကစၢ်လၢပတၢ်အိၣ်မူဒီးပဘၣ်မၤကစၢ်ယွၤအတၢ်ဖံးတၢ်မၤန့ၣ်လီၤ. ပှၤကွဲးတၢ်တဂၤကွဲးတဲဒ်လီၤ. နမ့ၢ်သူၣ်ထီၣ်နတၢ်အိၣ်မူလၢတၢ်ပျံၤယွၤ ပာ်ဒိၣ်ယွၤအဖီခိၣ်န့ၣ် သပှၢ်ကတၢၢ် နကဘၣ်ဆိၣ်ဂ့ၤနဲဒၣ်န့ၣ်လီၤ. နမ့ၢ်သူၣ်ထီၣ်နတၢ်အိၣ်မူလၢတၢ်ပျံၤယွၤ ပာ်ဒိၣ်ယွၤအဖီခိၣ်န့ၣ် သပှၢ်ကတၢၢ် နကဘၣ်ဆိၣ်ဂ့ၤနဲန့ၣ်လီၤ. ပှၤကွဲးထါစံးထီၣ်ပတြၢၤ 128 အဆၢဖိ 1 န့ၣ်သိၣ်လိစ့ၢ်ကီးပှၤလီၤ. ကယဲၢ်ပှၤလၢအပျံၤယွၤ ဒီးပိာ်ကျဲန့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 37 အဆၢဖိ 5 စ့ၢ်ကီးတဲဘၣ်ပှၤလၢ တလ့ၢ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်. ဒီးကမၤကဲထီၣ်အီၤန့ၣ်လီၤ. ပကဆိကမိၣ်က့ၤ လၢလံာ်စီဆှံပူၤ ဖဲလံာ်ခံကွဲးနီၣ်တၢ်အဆၢဖးဒိၣ် 29 ဘ့ၣ်န့ၣ်န့ၣ် ပာ်ဖျါန့ၢ်ပှၤစီၤပၤတဂၤအဂ့ၢ်န့ၣ်လီၤ. စီၤပၤဝဲန့ၣ်မ့ၢ်ဒၣ်စီၤပၤဃံးစကံယၤန့ၣ်လီၤ. ဒီးစီၤပၤဃံးစကံယၤ ဖဲစီၤပၤအၤဃၣ်သံဝံၤအလီၢ်ခံန့ၣ် စီၤပၤဃံးစကံယၤအနီၢ်ကစၢ်န့ၣ် ကဘၣ်ဖီၣ်ထီၣ်က့ၤဝဲဒၣ်တၢ်ဖံးတၢ်မၤတဖၣ်အံၤလီၤ. လံာ်စီဆှံပာ်ဖျါကဘၣ်ဟံးဒီးဖီၣ်ထီၣ်ဝဲ ဘၣ်ဆၣ်ဒီး စီၤပၤအၤဃၣ်တဂၤ ဖဲအဝဲအိၣ်မူသးဝးအဆၢကတီၢ် အဝဲပၢထံပၢကီၢ်အဆၢကတီၢ်န့ၣ် လံာ်စီဆှံပာ်ဖျါဒၣ်လၢ အတၢ်မၤသ့ၣ်တဖၣ်န့ၣ် တလိၤလၢယွၤအမဲာ်ညါနီတစဲးဘၣ်. မ့မ့ၢ်စီၤဃံးစကံယၤတဂၤအံၤအီၤန့ၣ် ဖဲအဝဲဟံးဒီးဖီၣ်ထီၣ်က့ၤတၢ်မၤန့ၣ် မ့ၢ်ပှၤတဂၤလၢအဲၣ်ယွၤ ပျံၤယွၤ မ့ၢ်ပှၤတဂၤလၢပာ်ဒိၣ်ယွၤလၢအတၢ်အိၣ်မူန့ၣ်လီၤ. အဃိသတးဒီး တၢ်လၢအဝဲဘၣ်ဖီၣ်ထီၣ်သ့ၣ်တဖၣ်ခဲလၢာ်န့ၣ် မ့ၢ်တၢ်လၢအထီဒါလိာ်အသးဒီး စီၤပၤလၢအမၤတံာ်တာ်တဂၤလီၤ. ဘၣ်ဆၣ်ဒီးအဝဲကျဲးစၢးဝဲဒၣ်န့ၣ်လီၤ. လံာ်စီဆှံပာ်ဖျါဒၣ်လၢ တၢ်လုၢ်လီၢ်အတြဲၤလၢဘၣ်တၢ်ကးတံာ်ကာ်န့ၣ် ဖဲစီၤပၤဃံးစကံယၤအစိၤန့ၣ် စီၤပၤဃံးစကံယၤဟ့ၣ်ထီၣ်က့ၤတၢ်ကလုၢ်လၢ မ့ၢ်ဝဲဘၣ်အိးထီၣ်က့ၤတၢ်လုၢ်လီၢ်အတြဲၤ, ပှၤလ့ၤဝံဖိသ့ၣ်တဖၣ်လၢဘၣ်တၢ်မၤလီၤမုၢ်ပြံပြါန့ၣ် လၢစီၤပၤဃံးစကံယၤအစိၤန့ၣ် ထၢဖှိၣ်ဝၢ်ဖှိၣ်ဝဲပှၤလ့ၤဝံဖိသ့ၣ်တဖၣ်လၢ ကလုၢ်တၢ်ပာ်တၢ်ဘူၣ်ထီၣ်ဘါထီၣ်ယွၤအဂီၢ်န့ၣ်လီၤ. ပထံၣ်လၢ စီၤပၤဃံးစကံယၤတဂၤန့ၣ် မ့ၢ်ပှၤလၢပျံၤယွၤ, မ့ၢ်ပှၤလၢမၤကစၢ်ယွၤအတၢ်မၤ ဒ်တၢ်လၢ်လၢအအိၣ်ဒီးအီၤစ့ၢ်ကီးန့ၣ်လီၤ. ဒီးအဝဲပၢထံပၢကီၢ်အဆၢကတီၢ်စ့ၢ်ကီးန့ၣ် အၤၡူၢ်အစီၤပၤလၢအမ့ၢ်စၤနဃ့ရံၣ်န့ၣ် ဒိးစိဝဲဒၣ်, ဒိးစိဝဲဒၣ်. အဃိသတးဒီး ဖဲအဝဲဒိးစိအဆၢကတီၢ်န့ၣ် ဟးမၤနၢၤကွံာ်ထံကီၢ်အဂုၤအဂၤသ့ၣ်တဖၣ်, ဒီးကဲထီၣ်က့ၤတၢ်ကီတၢ်ခဲလၢထံကီၢ်အဂုၤအဂၤသ့ၣ်တဖၣ်အဂီၢ်လီၤ. ဒီးတဘျီဃီစ့ၢ်ကီးန့ၣ် အၤၡူၢ်အစီၤပၤလၢအမ့ၢ်စၤနဃ့ရံၣ်အဝဲန့ၣ် ဟ့ၣ်ယုၢ်လီၤ, ကွဲးဟ့ၣ်ယုၢ်လီၤဝဲဒၣ်လံာ် ဆူစီၤဃံးစကံယၤအအိၣ်လၢ ခီပညီန့ၣ် ထံကီၢ်အဂုၤအဂၤန့ၣ် ယမၤနၢၤအီၤလံ အိၣ်တ့ၢ်ဒၣ်ထဲနၤ, မ့ၢ်တဲသိးပနၢ်ပၢၢ်န့ၣ် အိၣ်တ့ၢ်ဒၣ်ထဲနၤဒီးနထံဖိကီၢ်ဖိလီၤ. ခဲအံၤန့ၣ် ယကလဲၤဒုးနၢၤကွံာ်နၤ, ယကမၤ, ခီပညီန့ၣ် ယကဟံးန့ၢ်က့ၤ နထံနကီၢ် နခ့နပှၤန့ၣ် ကကဲက့ၤယခ့ယပှၤန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် စီၤဃံးစကံယၤတုၤမ့ၢ်ဒိးန့ၢ်ဘၣ်ဒၣ်လံာ် လၢဘၣ်တၢ်ရၤလီၤအီၤလၢ စီၤပၤ အၤၡူၢ်စီၤပၤလၢအမ့ၢ်စၤနဃ့ရံၣ်န့ၣ် အသူၣ်ကိၢ်အသးဂီၤလီၤ. ဘၣ်ယိၣ်ဘၣ်ဘှီ ဘၣ်ဆၣ်ဂ့ၤဒီး မ့ၢ်ပှၤတဂၤလၢပာ်ဒိၣ်ယွၤ, မ့ၢ်ပှၤတဂၤလၢပျံၤယွၤ, မ့ၢ်ပှၤတဂၤလၢသန့ၤသးလၢယွၤလီၤတံၢ်လီၤဆဲးအသးဒီး လံာ်စီဆှံပာ်ဖျါဒၣ်လၢ ဘါထုကဖၣ် ဒီးအထံဖိကီၢ်ဖိ ဒုၣ်တၢ်ဘါထုကဖၣ်အမဲာ်ညါန့ၣ် တၢ်ဂ့ၢ်အဝဲန့ၣ် ဆှၢဒၣ်ဆူဝံယၡါယၤအအိၣ် လၢဝံယၡါယၤစ့ၢ်ကီးန့ၣ် ကဘါထုကဖၣ် တဲဘၣ်ကစၢ်ယွၤလၢတၢ်ဂ့ၢ်တမံၤစ့ၢ်ကီးန့ၣ်လီၤ. ဒီးပကတဲလၢအဖုၣ်လီၤ. လၢခံန့ၣ် ဒ်အဝဲအတၢ်ကိးထီၣ်အတၢ်ထုကဖၣ်အသိးန့ၣ် ယွၤဒုး ယွၤမၤလၢပှဲၤ, ယွၤနၢ်ဟူဝဲဒၣ် စီၤဃံးစကံယၤအတၢ်ထုကဖၣ်အသီသ့ၣ်တဖၣ်ဒီး ယွၤမၤလၢပှဲၤန့ၣ်လီၤ. လၢနၤအဝဲန့ၣ်န့ၣ် အၤၡူၢ်အစီၤပၤလၢအမ့ၢ်စၣ်နဃ့ဒီးအခ့အပှၤသ့ၣ်တဖၣ်န့ၣ် ယွၤကလူးကျီသံကွံာ်အီၤ လၢမုၢ်နၤဝဲန့ၣ် ယွၤကလူးကျီသံကွံာ်အီၤန့ၣ်လီၤ. အဝဲန့ၣ်ပာ်ဖျါထီၣ်န့ၢ်ပှၤလၢ စီၤပၤဃံးစကံယၤ မ့ၢ်ပှၤလၢပျံၤယွၤ ပာ်ဒိၣ်ယွၤလၢအတၢ်ပၢထံပၢကီၢ်အပူၤန့ၣ် မ့ၢ်ပှၤတဂၤလၢပာ်ကစၢ်ယွၤလၢနီၣ်ဂံၢ်တၢအသးဒီး မၤနၢၤတၢ်န့ၣ်လီၤ. ဒီးမ့ၢ်ဖးကဒီးဖဲလံာ် 2 စီၤပၤအပူၤဖဲန့ၣ်န့ၣ် ပကထံၣ်ဘၣ်ကဒီး စီၤပၤဃံးစကံယၤအနီၢ်ကစၢ်ဒၣ်ဝဲန့ၣ် ဘၣ်ဆူးဘၣ်ဆါ, ဘၣ်ဆူးဘၣ်ဆါထီၣ်ဒီးဖဲန့ၣ်န့ၣ် ကသံလီၤ. ကသံလီၤအဃိသတးဒီး ဝံယၡါယၤန့ၣ် လဲၤဆူအအိၣ်လီၤ. ဝံယၡါယၤ မ့ၢ်ဖးဖဲလံာ် 2 စီၤပၤအဆၢဖးဒိၣ် 20 န့ၣ် 20 န့ၣ် အဆၢဖိ 1 ဝဲန့ၣ် တၢ်လၢမုၢ်နံၤတဖၣ်န့ၣ် စီၤဃံးစကံယၤဆါဝဲတုၤအကသံတ့ၢ်လီၤ. ဒီးစီၤအၤမုၣ်အဖိခွါဝံယၡါယၤန့ၣ် လဲၤဆူအအိၣ် ဒီးစံးဘၣ်အီၤ, မၤလိာ်နပှၤဟံၣ်ဖိအတၢ်တက့ၢ်. အဂ့ၢ်ဒ်အံၤ, နကသံ, ဒီးနတမူဘၣ်. ဒီးအဝဲဒၣ်ဃၣ်ဃီၤအမဲာ်ဆူတၢ်ဒူၣ်, ဒီးဘါထုကဖၣ်ယွၤ, ဒီးစံးဝဲဒၣ်, ယွၤဧၢ, ယလဲၤတၢ်လၢနမဲာ်ညါ, လၢတၢ်မ့ၢ်တၢ်တီအပူၤ, လၢယသးဒီဖျၢၣ်, ဒီးယမၤတ့ၢ်တၢ်လၢအဂ့ၤလၢနမဲာ်န့ၣ် သ့ၣ်နီၣ်ထီၣ်က့ၤလၢ်တက့ၢ်. ဒီးစီၤဃံးစကံယၤဟီၣ်ဝဲနးမးန့ၣ်လီၤ. ဒီးစီၤယၡါယၤတချုးတုၤဒံးဘၣ်လၢတၢ်အဂၢၤအသးကံၢ်ပူၤန့ၣ် တၢ်မၤအသးလၢယွၤကလုၢ်ဘၣ်အီၤဒီးစံးဝဲဒၣ်, က့ၤကဒါက့ၤ, ဒီးစံးဘၣ်စီၤဃံးစကံယၤ, ယပှၤဂီၢ်မုၢ်ဟီၣ်ခိၣ်ယွၤနပၢ်စီၤဒၤဝံးအကစၢ်စံးဒ်အံၤ, ယနၢ်ဟူနဘါထုကဖၣ်တၢ်လံ, ယထံၣ်နမဲာ်ထံလံ, ကွၢ်ကွၢ်, ယကမၤဘျါက့ၤနၤန့ၣ်လီၤ. ပှဲၤထီၣ်သၢနံၤတနံၤန့ၣ် နကလဲၤထီၣ်ဆူယွၤအဟံၣ်ပူၤလီၤ. ယကပာ်ဖှိၣ်ဒီးနနံၤတဖၣ်လၢ 15 နံၣ်လီၤ. ဒီးယကမၤပူၤဖျဲးနၤဒီးဝ့ၢ်တဖျၢၣ်အံၤလၢအၤၡူၢ်အစီၤပၤအစုပူၤ, ဒီးယကအိၣ်ပိာ်ဝ့ၢ်တဖျၢၣ်အံၤလၢယဃိဒၣ်ယဲ, ဒီးလၢယခ့ယပှၤစီၤဒၤဝံးအဃိန့ၣ်လီၤ. အဝဲန့ၣ် ပာ်ဖျါထီၣ်ဒၣ်ပှၤလၢ စီၤပၤဃံးစကံယၤအနီၢ်ကစၢ်ဒၣ်ဝဲ, ဝံယၡါယၤဟဲတဲအီၤ လၢနကသံလီၤ, မၢလီၤတ့ၢ် နပှၤဟံၣ်ဖိဃီဖိ နထံဖိကီၢ်ဖိအတၢ်. ဘၣ်ဆၣ်က့ဒီး ပမ့ၢ်တဲသိးပနၢ်ပၢၢ်ညီန့ၣ် စီၤဃံးစကံယၤတအဲၣ်ဒိးသံဘၣ်ဒီးဘါထုကဖၣ်ဒီးဖဲန့ၣ်န့ၣ် ကစၢ်ယွၤထုးထီထီၣ်အမုၢ်နံၤဖဲလံာ် 2 စီၤပၤအဆၢဖးဒိၣ် 6 ဆၢဖိ, လံာ် 2 စီၤပၤအဆၢဖးဒိၣ် 20 အဆၢဖိ 6 ဖဲန့ၣ်န့ၣ် ကစၢ်ယွၤထုးထီထီၣ်န့ၢ်အမုၢ်နံၤ ဆူမဲာ်ညါ 15 နံၣ်န့ၣ်လီၤ. အဃိသတးဒီး အဝဲန့ၣ်ပာ်ဖျါထီၣ်န့ၢ်ပှၤလၢ တၢ်အဲၣ်ယွၤပျံၤယွၤ, တၢ်အဲၣ်ယွၤပျံၤယွၤ, ဒီးတၢ်ပာ်ဒိၣ်ယွၤန့ၣ် အဝဲန့ၣ် ဟဲစိာ်ထီၣ်က့ၤတၢ်သးခု တၢ်သးမံသးမုာ်န့ၣ်လီၤ. လံာ်တၢ်ကတိၤဒိ 10 အဆၢဖိ 27 တဲပှၤလီၤ. တၢ်ပျံၤယွၤန့ၣ် မၤအါထီၣ်ပမုၢ်နံၤမုၢ်နၤန့ၣ်လီၤ. မ့မ့ၢ်ပှၤတတီတလိၤအနံၣ်အလါန့ၣ် ကစှၤလီၤဝဲဒၣ်န့ၣ်လီၤ. ဒီးပအဲၣ်ဒိးဟ့ၣ်ဂံၢ်ဘါဒီးထိၣ်သတြီၤက့ၤကဒီးဖဲစီၤပၤခံဂၤတဂၤ ဖဲလံာ်မၤတၢ်အဆၢဖးဒိၣ် 12 ဖဲန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်စီၤပၤဟ့ရိာ်, စီၤပၤတဂၤအံၤအံၤန့ၣ် တဒ်သိးကဒီး စီၤပၤဃံးစကံယၤကဒီးဘၣ်. ဘၣ်မနုၤလဲၣ်န့ၣ် စီၤပၤတဂၤအံၤန့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့အါမး, အိၣ်ဒီးတၢ်သ့တၢ်လၢ်အါမး. ဘၣ်ဆၣ်က့ဒီး စီၤပၤတဂၤအံၤအံၤန့ၣ် တမ့ၢ်ပှၤလၢပတဲလဲၣ် အပျံၤယွၤ အပာ်ဒိၣ်ယွၤကဒီးဘၣ်. အဃိသတးဒီးအဝဲအတၢ်အိၣ်မူန့ၣ် ဘၣ်လဲၤခီဖျိဝဲမ့ၢ်တၢ်လၢအကီအခဲဒီး မ့ၢ်တၢ်လၢအလီၤလိၢ်လီၤလးလၢ ဘၣ်ကွၢ်ဆၢၣ်မဲာ်လဲၤခီဖျိန့ၣ်လီၤ. ဒီးလံာ်စီဆှံပာ်ဖျါတနံၤန့ၣ် တဲ စီၤပၤဟ့ရိာ်အဝဲန့ၣ် ကူထီၣ်သိးဒီးစီၤပၤအကူအသိးဒီး ဆ့ၣ်နီၤလၢလီၢ်ပစိာ်အဖီခိၣ် ဒီးဟ့ၣ်လီၤဒၣ်တၢ်ကလုၢ်, ဒီးဖဲန့ၣ် မၢပှၤဂီၢ်မုၢ်သ့ၣ်တဖၣ်ကိးသတြီထီၣ်ဝဲဒၣ် ခီမ့ၢ်ကလုၢ်လၢတၢ်ဟ့ၣ်လီၤအဝဲန့ၣ် တမ့ၢ်ပှၤကညီအကလုၢ်ဘၣ်, မ့ၢ်ကစၢ်တဂၤအကလုၢ်လီၤ. အဝဲန့ၣ် အဲၣ်ဒိးပာ်လီၤအသး အဲၣ်ဒိးထိၣ်လီၤအသးလၢအမ့ၢ်ကစၢ်တဂၤဒၣ်လဲာ်လီၤ. အဃိသတးဒီး အဝဲန့ၣ်မ့ၢ်တၢ်လၢအမၤတဘၣ်ယွၤအသးအဃိသတးဒီး ပထံၣ်ဘၣ်လၢ လံာ်မၤတၢ်အဆၢဖးဒိၣ် 12 အဆၢဖိ 23 န့ၣ်တဲဝဲဒၣ်, ဒီးမ့ၢ်အတစံးထီၣ်ပတြၢၤဘၣ်ယွၤဘၣ်ဒီး ယွၤအကလူးတဂၤတီၢ်တကီၢ်ခါ, ဒီးလၢၢ်ဧိၤဆှးဧိၤအီၣ်ကွံာ်အဒီတဂၤညါ, ဒီးအသးဟးထီၣ်ကွံာ်န့ၣ်လီၤ. အဝဲအံၤမ့ၢ်စီၤပၤဒ်သိးသိးလီၤ. ဘၣ်ဆၣ်အတၢ်အိၣ်မူန့ၣ် တဂၢၢ်လိာ်အသးဘၣ်. တဂၤမ့ၢ်ပှၤလၢအဲၣ်ယွၤပျံၤယွၤပာ်ဒိၣ်ယွၤ, တဂၤမ့ၢ်ပှၤလၢအတပာ်ဒိၣ်ထူပာ်ဒိၣ်ယွၤ တအဲၣ်ယွၤပျံၤယွၤသးဒီး အဝဲအတၢ်အိၣ်မူန့ၣ် ဘၣ်သံဝဲဒၣ်သအုးသပှီၤစ့ၢ်ကီးန့ၣ်လီၤ. အဃိသတးဒီး ဒ်လံာ်ယဲၢ်မိၤၡ့ ဆၢဖးဒိၣ် 6 ဆၢဖိ 13 တဲဘၣ်ပှၤလၢ ပျံၤယွၤနကစၢ် ဒီးမၤအတၢ်. ခီပညီ ယွၤပကစၢ်လၢပဘါအီၤတဂၤ, ယွၤပကစၢ်လၢပစူၢ်က့ၤနာ်က့ၤအီၤန့ၣ် ပဘၣ်ပျံၤအီၤ, ဒီးပဘၣ်မၤအတၢ်မၤ, ဒီးပတၢ်အိၣ်မူန့ၣ်ကမ့ၢ်တၢ်အိၣ်မူလၢ ဟဲစိာ်ဒီးတၢ်ဆိၣ်ဂ့ၤဆိၣ်ဝါ လၢပသးသမူတၢ်လဲၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး တဂီၤညါအံၤ လၢယွၤကလုၢ်တၢ်မ့ၢ်တၢ် တၢ်မ့ၢ်တၢ်တီ လၢတၢ်အါတစှၤဘၣ်အပူၤန့ၣ် ပလံာ်စီဆှံခံတီၤ, ပလံာ်စီဆှံခံတီၤအံၤ တၢတီၤလၢလံာ်ဝံယၡါယၤ လၢအစံးဘၣ်ပှၤ တၢ်ဂ့ၢ်လၢအတဲဘၣ်ပှၤလၢ ယွၤန့ၣ် မ့ၢ်ယွၤလၢအလဲၤတၢ်ဒီးပှၤလီၤ. ယွၤန့ၣ်အိၣ်လၢပလီၢ်ခံ ဒီးဆီၣ်ပှၤန့ၣ်လီၤ. ကဃုဘ့ၣ်ကယာ်ဘၢပှၤန့ၣ်လီၤ. ယွၤအိၣ်လၢပမဲာ်ညါ, ယွၤအိၣ်လၢပမဲာ်ညါ, ယွၤအိၣ်လၢပလီၢ်ခံန့ၣ်လီၤ. အဃိသတးဒီး ပသးသမူတၢ်လဲၤအပူၤန့ၣ် ပပျံၤပဘၣ်ယိၣ်အလီၢ်တအိၣ်ဘၣ်န့ၣ်လီၤ. လံာ်စီဆှံခံတီၤတတီၤန့ၣ် ယွၤလၢပစူၢ်က့ၤနာ်က့ၤတဂၤန့ၣ် ပဘၣ်ပျံၤအီၤ, ပဘၣ်ပျံၤ, ပဘၣ်ပျံၤအီၤ, ဒီးပဘၣ်မၤအတၢ်လၢတၢ်ဘၣ်ယွၤအသးအပူၤန့ၣ်လီၤ. ပမ့မ့ၢ်ပှၤလၢ ပျဲယွၤလဲၤတၢ်ဒီးပှၤ, ပျဲယွၤအိၣ်ဒီးပှၤ, ဒီးပျံၤယွၤလၢပတၢ်အိၣ်မူပူၤဒီး မၤအတၢ်မၤန့ၣ် ပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢဟဲစိာ်ဒီးတၢ်ဆိၣ်ဂ့ၤ ဒီးတၢ်သးခုအလၢအပှဲၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး.